ဒီးအမံၤပှၢ်နီၢ်နၤအမံစံးဘၣ်အီၤ, ယဖိမုၣ်ဧၢ, ယကဃုတၢ်အိၣ်ဘှံးလၢနဂီၢ် ဒ်သိးတၢ်ဂ့ၤကဘၣ်နၤန့ၣ်တမ့ၢ်ဘၣ်ဧါ. ဒီးခဲကနံၣ်အံၤ, ပှၤလၢနအိၣ်ဒီးအဖိသၣ်ပိာ်မုၣ်တဖၣ် စီၤဘိၤအးတဂၤန့ၣ် မ့ၢ်ပဘူးပတံၢ်တမ့ၢ်ဘၣ်ဧါ. ကွၢ်ကွၢ်, ခဲမနၤအံၤ, ပညၢဘုမုၢ်ယီၤလၢကြဲၢ်ပူၤန့ၣ်လီၤ. ဒီးသ့စီနသးဒီးဖှူနသးဒီးကူၣ်သိးတၢ်ဒီးလဲၤလီၤဆူကြဲၢ်ပူၤန့ၣ်တက့ၢ်. ဒီးပှၤကညီတဂၤန့ၣ် တချုးအအီၣ်တၢ်အီတၢ်ဝံၤဒီး ဒုးသ့ၣ်ညါနကစၢ်လၢအီၤတဂ့ၤ. ဒီးတုၤအမံလီၤဒီး တၢ်ကမၤအသးလၢနဘၣ်တိၢ်နီၣ်အလီၢ်ဖဲအမံလီၤ, ဒီးနဘၣ်လဲၤနုာ်ဒီးမၤဘ့ၣ်ဆ့အခီၣ်, ဒီးမံလီၤလီၤ. နဘၣ်မၤဒ်လဲၣ်ဒ်လဲၣ်န့ၣ် အဝဲဒၣ်ကဒုးနဲၣ်နၤလီၤ. ဒီးအဝဲဒၣ်စံးဘၣ်အီၤ, ကယဲၢ်တၢ်လၢနစံးဘၣ်ယၤခဲလၢာ်န့ၣ် ယကမၤလီၤ. ဒီးလဲၤလီၤဝဲဆူကြဲၢ်ပူၤန့ၣ်, ဒီးမၤတၢ်ဒ်ကယဲၢ်တၢ်လၢအမံၤပှၢ်ပိာ်မုၣ်မၤလိာ်အီၤအသိးန့ၣ်လီၤ. ဒီးစီၤဘိၤအးအီၣ်တၢ်ဒီးအီတၢ်, ဒီးအသးမုာ်ထီၣ်က့ၤဝံၤဒီး လဲၤမံလီၤလၢဘုတပူအကတၢၢ်န့ၣ်လီၤ. ဒီးအဝဲဒၣ်ဟဲဝဲကဘဲးကဘဲးဒီးမၤဘ့ၣ်ဆ့အခီၣ်, ဒီးမံလီၤဝဲလီၤ. ဒီးဖးဖီမုၢ်န့ၣ် တၢ်မၤအသးလၢပှၤကညီတဂၤန့ၣ်လံၤတၢ်, ဒီးဃၣ်အသးဒီးကွၢ်ကွၢ်, ပိာ်မုၣ်တဂၤမံလီၤလၢအခီၣ်ထံးန့ၣ်လီၤ. ဒီးစံးဝဲဒၣ်, နမ့ၢ်မတၤတဂၤလဲၣ်. ဒီးစံးဆၢအီၤ, ယမ့ၢ်နကုၢ်ပိာ်မုၣ်နီၢ်ရူၤသးလီၤ. ဒါလီၤနယၣ်လၢယဖီခိၣ်န့ၣ်တက့ၢ်. အဂ့ၢ်ဒ်အံၤ, နမ့ၢ်ပှၤကြၢးပှ့ၤက့ၤတၢ်တဂၤလီၤ. ဒီးအဝဲဒၣ်စံးဝဲဒၣ်, ယဖိမုၣ်ဧၢ, မ်နဘၣ်တၢ်ဆိၣ်ဂ့ၤလၢယွၤတက့ၢ်. နမၤဘျုးမၤဖှိၣ်တၢ်လၢအခံကတၢၢ်ဂ့ၤန့ၢ်လၢအခီၣ်ထံးန့ၣ်တက့ၢ်လီၤ. အဂ့ၢ်ဒ်အံၤ, ပှၤဖှီၣ်မ့ၢ်ဂ့ၤ, ပှၤထူးပှၤတီၤမ့ၢ်ဂ့ၤ, နတပိာ်ဘၣ်ဖိသၣ်ခွါအခံဘၣ်. ဒီးခဲကနံၣ်အံၤ, ယဖိမုၣ်ဧၢ, ဘၣ်ယိၣ်တၢ်တဂ့ၤ. ကယဲၢ်တၢ်လၢနစံးဘၣ်ယၤခဲလၢာ်န့ၣ် ယကမၤနၤလီၤ. အဂ့ၢ်ဒ်အံၤ, ယပှၤဂီၢ်မုၢ်အပှၤပဲတြီသ့ၣ်ညါဝဲလၢနမ့ၢ်ပိာ်မုၣ်အဂ့ၤအဝါလီၤ. ဒီးခဲကနံၣ်အံၤ, ယမ့ၢ်ပှၤကြၢးပှ့ၤက့ၤတၢ်လၢနဂီၢ်တဂၤန့ၣ်မ့ၢ်လံ, ဘၣ်ဆၣ်ဒီးပှၤပှ့ၤက့ၤတၢ်ဘူးန့ၢ်ယၤတက့ၢ် အိၣ်ဝဲတဂၤလီၤ. အိၣ်သီတနၤကျၢၤအံၤတက့ၢ်. ဒီးမုၢ်ဆ့ၣ်ထီၣ်န့ၣ် တၢ်ကမၤအသးလၢပှၤတဂၤန့ၣ် မ့ၢ်မၤနၤလၢပှၤပှ့ၤက့ၤတၢ်တဂၤအတၢ်မၤဒီး ဂ့ၤလံ, ကမၤဒၣ်ဝဲပှၤပှ့ၤက့ၤတၢ်တဂၤအတၢ်မၤန့ၣ်တက့ၢ်. မ့မ့ၢ်အဝဲဒၣ်မ့ၢ်တမၤဘၣ်နၤလၢပှၤပှ့ၤက့ၤတၢ်တဂၤအတၢ်မၤဘၣ်ဒီး, ယဲဒၣ်အံၤ ယကမၤနၤလၢပှၤပှ့ၤက့ၤတၢ်တဂၤအတၢ်မၤန့ၣ်လီၤ. ယွၤမူဝဲမံလီၤတုၤမုၢ်ဂီၤန့ၣ်တက့ၢ်. ဒီးမံလီၤလၢအခီၣ်ထံးတုၤမုၢ်ဆ့ၣ်ထီၣ်ဒီး, ပှၤတချုးသ့ၣ်ညါလိာ်အသးသ့ဒံးဘၣ်ဒီး ဂဲၤဆၢထၢၣ်ဝဲလီၤ. အဂ့ၢ်ဒ်အံၤ, အဝဲဒၣ်စံး, မ်ပှၤသုတသ့ၣ်ညါလၢပိာ်မုၣ်တဂၤဟဲနုာ်လၢကြဲၢ်ပူၤတဂ့ၤ. ဒီးစံးဝဲဒၣ်, ဟဲစိာ်ယၣ်တဘ့ၣ်န့ၣ်လၢအအိၣ်လၢနလိၤဒီးဟံးဃာ်အီၤတက့ၢ်. ဒီးဟံးဃာ်ဝဲဒီးအဝဲဒၣ် ဖှီၣ်ဘုမုၢ်ယီၤနီၢ်ဃီၣ်ဃုဖျၢၣ်လီၤ. ဒီးပာ်ဝဲလၢအလိၤဒီး အဝဲဒၣ်က့ၤက့ၤဆူဝ့ၢ်ပူၤလီၤ. ဒီးလဲၤဆူအမံၤပှၢ်အအိၣ်ဒီးအဝဲဒၣ်စံးဘၣ်အီၤ, ယဖိမုၣ်ဧၢ, နမ့ၢ်မတၤတဂၤလဲၣ်. ဒီးအဝဲဒၣ်စံးဘၣ်တဲဘၣ်အီၤလၢ ကယဲၢ်တၢ်လၢပှၤကညီတဂၤန့ၣ်မၤအီၤခဲလၢာ်လီၤ. ဒီးစံးဝဲဒၣ်, ဘုမုၢ်ယီၤနီၢ်ဃီၣ်ဃုဖျၢၣ်အံၤဟ့ၣ်လီၤယၤလီၤ. အဂ့ၢ်ဒ်အံၤ, စံးဘၣ်ယၤ, က့ၤကလီဆူနမံၤပှၢ်ပိာ်မုၣ်အအိၣ်တဂ့ၤ. ဒီးစံးဝဲဒၣ်, ယဖိမုၣ်ဧၢ, ဆ့ၣ်နီၤတုၤနသ့ၣ်ညါလၢတၢ်တမံၤအံၤကမၤအသးဒ်လဲၣ်ဒ်လဲၣ်န့ၣ်တက့ၢ်. အဂ့ၢ်ဒ်အံၤ, ပှၤကညီတဂၤန့ၣ် တအိၣ်ဘှံးဘၣ်တုၤအမၤဝံၤတၢ်တမံၤအံၤလၢခဲမုၢ်ဆါအံၤဘၣ်လီၤ.